အဆိန့ၣ် အဲၣ်ဒိးဆၢဂ့ၤဘၣ်မိၢ်ပၢ်ဒီပုၢ်ဝဲၢ်ခဲလၢာ်လၢ Merry Christmas to you all န့ၣ်လီၤ. တၢ်ဘျုးလီၤ. တဂီၤညါအံၤန့ၣ် စံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်နီၢ်မးလၢကစၢ်ယွၤဟ့ၣ်ဆၢဟ့ၣ်ကတီၢ်ပှၤ ဒ်သိးပကသုးဘူးဃီၤပသးဆူအဂီၢ်ထံး တၢ်လီၢ်တနီၤနီၤန့ၣ် တအိၣ်ဒီးတၢ်သဘျ့ ဒ်သိးပကဘူၣ်ထီၣ်ဘါထီၣ်သကိး မဲာ်သကိးမဲာ် သနာ်က့န့ၣ်ဒီး တၢ်လီၢ်ဖဲအံၤန့ၣ် ပဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ဒ်သိးပကဟဲသုးဘူးဃီၤပသးဆူကစၢ်ယွၤအဂီၢ်ထံး လၢသရိာ်စိမိပူၤ လၢမဲာ်သကိးမဲာ် ပထံၣ်လိာ်ပသး ဒီးပအိၣ်မူဘၣ်ဝဲဒၣ်လၢပှၤလၢအမူသ့ၣ်တဖၣ်အကျါန့ၣ်လီၤ. ပသ့ၣ်ညါဝဲဒၣ်ကိးဂၤဒဲးလၢပထံကီၢ်စးထီၣ်လၢ 2020 န့ၣ် ခီဖျိလၢတၢ်ဆူးတၢ်ဆါ အိၣ်ထီၣ်ဝဲ ဒီး 2021 န့ၣ်ဒီး တၢ်ထံကီၢ်တၢ်တမုာ်တခုၣ်အိၣ်ထီၣ်ဝဲအဃိသတးန့ၣ်ဒီး တၢ်လီၤမုၢ်လီၤမၢ်သ့ၣ်တဖၣ်အိၣ်ဝဲဒၣ်အါမးအကျါန့ၣ်ဒီး ပအိၣ်မူဘၣ်ဝဲဒၣ်လၢပှၤမူသ့ၣ်တဖၣ်အကျါန့ၣ် တမ့ၢ်လၢပဂ့ၤပဝါန့ၣ်ဒ်ပှၤလၢအလဲၤပူၤကွံာ်ပှၤသ့ၣ်တဖၣ်န့ၣ်ဘၣ်. မ့မ့ၢ်ပအိၣ်မူဘၣ်ဒ်န့ၣ် မ့ၢ်ကစၢ်ယွၤအတၢ်ဘၣ်သး ဒ်သိးပကအိၣ်မူ အိၣ်မူမၤလၤကပီၤယွၤလၢပတၢ်အိၣ်မူ လၢပတၢ်ဆ့ၣ်နီၤဆၢထၢၣ် လၢပတၢ်စံးတၢ်ကတိၤ လၢပတၢ်ဖံးတၢ်မၤ ကိးမံၤဒဲးအပူၤန့ၣ် မ့ၢ်တၢ်ဘၣ်ယွၤအသးန့ၣ်လီၤ. မုၢ်ဆါတနံၤညါအံၤစ့ၢ်ကီး လၢခရံာ်အိၣ်ဖျဲၣ်အလါပူၤန့ၣ် နီၢ်ကစၢ်ဒၣ်ယဲ ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ် ဒ်သိးပကဟံးန့ၢ်သကိးသးအတၢ်ဂံၢ်တၢ်ဘါ ခီဖျိလၢယွၤအကလုၢ်ကထါန့ၣ်လီၤ. Christmas န့ၣ် Christmas န့ၣ် မ့ၢ်ဝဲဒၣ်ခရံာ်အိၣ်ဖျဲၣ်အလါန့ၣ် ပမၤဝဲဒၣ်ခရံာ်အိၣ်ဖျဲၣ် တၢ်ရဲၣ်တၢ်ကျဲၤအမူသ့ၣ်တဖၣ် လၢတၢ်သူၣ်ခုသးခု လၢတၢ်သူၣ်မုာ်သးမုာ် ထံကီၢ်မ့ၢ်တမၤဒ်အံၤန့ၣ်ဒီး ပအိၣ်လၢပလီၢ်ဒီး ပကမၤဝဲဒၣ်တၢ်မုာ်တၢ်ပျီၣ်အါမးဘၣ်နီၤ. နာ်က့န့ၣ်ဒီး ထံကီၢ်မၤသးဒ်အံၤန့ၣ် ဒုးသ့ၣ်နီၣ်ထီၣ်ပှၤတၢ်မနုၤလဲၣ် လၢ first Christmas ဘၣ်နီၤ ခရံာ်အိၣ်ဖျဲၣ်အကတီၢ်လၢအနီၢ်နီၢ်လၢအပူၤကွံာ် 2000 အဘျဲၣ်န့ၣ်ဒီး ခရံာ်အိၣ်ဖျဲၣ်အခါန့ၣ်လၢ ထံကီၢ်အပူၤန့ၣ် တၢ်တမုာ်တခုၣ်ဟဲအိၣ်ထီၣ်ဝဲ ဒီးတၢ်သံတၢ်ပှၢ်သ့ၣ်တဖၣ်လဲၣ်အိၣ်ထီၣ်ဝဲ ဒီးခရံာ်ကစၢ်ဒၣ်ဝဲဘၣ်နီၤ အမိၢ်အိၣ်ဖျဲၣ်ထီၣ်ဝံၤ အလီၢ်ခံန့ၣ်ဒီးဘၣ် သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးသ့ၣ်တဖၣ် တၢ်ဂ့ၢ်သ့ၣ်တဖၣ်န့ၣ် ဒုးသ့ၣ်နီၣ်ထီၣ်ပှၤဘၣ်နီၤ. ယနီၢ်ကစၢ်ဒၣ်ယဲ ယဘၣ်သုးလီၢ်သုးကျဲ ဘၣ်ဃ့ၢ်မှံဟးဖျိးဒ်န့ၣ်စ့ၢ်ဘၣ်နီၤ. ဆိုတော့ ဒုးသ့ၣ်နီၣ်ဝဲဒၣ်ပှၤ first Christmas ဘၣ်နီၤ first Christmas လၢကစၢ်ခရံာ်ဟဲအခါန့ၣ် ခီဖျိလၢ ပှၤကညီသ့ၣ်တဖၣ် အတၢ်ကူၣ်အၢသ့ၣ်တဖၣ်အဃိသတးန့ၣ်ဒီး တၢ်သံတၢ်ပှၢ်သ့ၣ်တဖၣ် လၢဖိဆံးဘၣ်နီၤ မိၢ်သ့ၣ်တဖၣ်န့ၣ် ဘၣ်ဟီၣ်ဟ့သး ဒီးတၢ်ဟီၣ်တၢ်ယၢၢ်သ့ၣ်တဖၣ် ပၢၢ်ထီၣ်ဝဲ တၢ်သူၣ်ဒိၣ်သးဟ့သ့ၣ်တဖၣ် တၢ်သူၣ်ဒိၣ်သးကါသ့ၣ်တဖၣ်န့ၣ် အိၣ်ထီၣ်ဝဲလၢထံကီၢ်သ့ၣ်တဖၣ်အပူၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ကစၢ်ယွၤအတၢ်ရဲၣ်တၢ်ကျဲၤလၢတၢ်အုၣ်က့ၤခီၣ်က့ၤအတၢ်ရဲၣ်တၢ်ကျဲၤန့ၣ် ဘၣ်ဟ့ၣ်လီၤသးသ့ၣ်တဖၣ်ဝဲဒၣ်အါမးန့ၣ်လီၤ. လၢဘၣ်ဟ့ၣ်လီၤသး ပှၤလၢဘၣ်ဟ့ၣ်လီၤသးအါမးအကျါန့ၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲဘၣ်နီၤ ဟဲလီၤလၢဟီၣ်ခိၣ် ဟဲလီၤဟံးဝဲဒၣ်ပှၤကညီအက့ၢ်အဂီၤ ဒီးဟဲလီၤဝဲဒၣ်ဖှီၣ်ဖှီၣ်ယာ်ယာ် ဟဲလီၤလၢ နှိမ့်ချခြင်း မ့ၢ်နီၤ န့ၣ်ပထံၣ်ဘၣ်ဝဲဒီး ဟဲလီၤအခါန့ၣ်လၢတအိၣ်ဘီၣ်အိၣ်ညီဘၣ်, တအိၣ်မုာ်ခုၣ်ဘၣ်, တလဲၤအိၣ်လၢနီပူၤဘၣ်, မ့မ့ၢ်န့ၣ် ဟဲလီၤအိၣ်ဒီးပှၤကညီတသးဒဲးတကိၢ်ဒဲး အပုံစံမျိုးန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. လၢမုၢ်ကၢခရံာ်အိၣ်ဖျဲၣ်အကတီၢ်န့ၣ် တၢ်တမုာ်တခုၣ် တၢ်တမုာ်တလၤသ့ၣ်တဖၣ် ထံကီၢ်အတၢ်ပၢတၢ်ပြး တၢ်တဘၣ်လီၢ်ဘၣ်စးသ့ၣ်တဖၣ် အိၣ်ဝဲသနာ်က့န့ၣ်ဒီး လၢအဒိၣ်ကတၢၢ်န့ၣ် ကစၢ်ခရံာ်အတၢ်ဟဲဘၣ်နီၤ, ကစၢ်ခရံာ်အတၢ်ဟဲန့ၣ် ဟဲစိာ်န့ၢ်ပှၤတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါမးန့ၣ်လီၤ. ကစၢ်ခရံာ်အတၢ်ဟဲန့ၣ် ဟဲစိာ်န့ၢ်ပှၤတၢ်လုၢ်ဒိၣ်ပှ့ၤဒိၣ်အါမးန့ၣ်လီၤ. အဃိသတးန့ၣ်ဒီး မုၢ်မဆါတနံၤညါအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ခရံာ်အတၢ်ဟဲ ဟဲစိာ်န့ၢ်ပှၤတၢ်မနုၤလဲၣ်. ခရံာ်အတၢ်ဟဲ ဟဲစိာ်န့ၢ်ပှၤတၢ်မနုၤလဲၣ်. ဆိုတော့ ခရံာ်ဟဲစိာ်န့ၢ်ပှၤတၢ်အါမးအကျါန့ၣ်ဒီး မုၢ်မဆါတနံၤညါအံၤန့ၣ် ပကမၤလိထဲတၢ်ဂ့ၢ်သၢဘီန့ၣ်လီၤ. အခီၣ်ထံးတဘီန့ၣ်မ့ၢ်ဝဲဒၣ် ခရံာ်အတၢ်ဟဲန့ၣ် ဟဲစိာ်န့ၢ်ပှၤတၢ်လဲလိာ်သ့ၣ်တဖၣ်န့ၣ်လီၤ. ခရံာ်အတၢ်ဟဲန့ၣ် ဟဲစိာ်န့ၢ်ပှၤတၢ်လဲလိာ်သ့ၣ်တဖၣ်န့ၣ်လီၤ. ပမၤဝဲဒၣ်ခရံာ်အိၣ်ဖျဲၣ်ဒီး ပသုတထံၣ်ထဲခရံာ်အိၣ်ဖျဲၣ်လၢ ကျီၢ်တဲကူပူၤဒီးမ့ၢ်ဝဲဒၣ်ဆံးဆံးဖိ ဒီးအငဲလ့ဘဝန့ၣ်ပဲ ပြီးတာမျိုးမဟုတ်ပဲပေါ့နော်. ခရံာ်အတၢ်ဟဲဒီး အတၢ်ဟဲအိၣ်လၢဟီၣ်ခိၣ် ဒီးတကတီၢ်န့ၣ် ပကထံၣ်ဘၣ်ဝဲဒၣ် အဝဲဟဲစိာ်ဝဲဒၣ်တၢ်လဲလိာ်အါမးန့ၣ်လီၤ. တၢ်လဲလိာ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်ဆိုရင် ပှၤလၢအတူၢ်လိာ်အီၤန့ၣ် အတၢ်အိၣ်မူ အိၣ်ဒီးအတၢ်လဲလိာ်အနီၢ်နီၢ်သ့ၣ်တဖၣ်န့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ် တဲဝဲလၢ ပှၤတဂၤဂၤမ့ၢ်အိၣ်လၢခရံာ်အပူၤ မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. ဆိုတော့ ကစၢ်ခရံာ်န့ၣ် ဟဲလီၤဝဲအခါန့ၣ် ပှၤလၢအတူၢ်လိာ်ခရံာ်နီၢ်နီၢ်, ပှၤလၢအထံၣ်ဒီးကစၢ်ခရံာ်နီၢ်နီၢ်သ့ၣ်တဖၣ်န့ၣ် အိၣ်ဒီးတၢ်လဲလိာ်သ့ၣ်တဖၣ်န့ၣ်လီၤ. တၢ်အိၣ်မူအတၢ်လဲလိာ်အိၣ်ဝဲဒၣ်န့ၣ်လီၤ. လၢတၢ်အိၣ်မူတၢ်လဲလိာ်အါမးအကျါန့ၣ်ဒီး ပကမၤလိဝဲဒၣ်ပှၤတနီၤအတၢ်အိၣ်မူပေါ့နော်. အခီၣ်ထံးတဂၤန့ၣ် ပှၤၡၤမရံမုၣ်အတၢ်အိၣ်မူ, ပကထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 4 ဖဲန့ၣ်ပေါ့နော်. လံာ်ယိၤဟၣ်အဆၢဒိၣ် 4 ဖဲန့ၣ်န့ၣ် ကစၢ်ခရံာ်ဒီးအပျဲၢ်ဘီၣ်သ့ၣ်တဖၣ်န့ၣ် လဲၤဝဲဒၣ်တၢ်လီၢ်တတီၤဝံၤတတီၤဒီး လဲၤခီဂာ်ဝဲဒၣ်ဝ့ၢ်ယရံခီ, လဲၤဒီး လဲၤခီဂာ်ဒီး လဲၤနုာ်ဝဲဒၣ်ဝ့ၢ်တဝ့ၢ်ဒီး ဖဲကစၢ်ခရံာ်န့ၣ် လီၤဘှံးဒီးတၢ်အိၣ်ဘှံးအိၣ်သါအလီၢ်န့ၣ် မ့ၢ်ဝဲဒၣ်လၢ စီၤယၤကိာ်ဟ့ၣ်ဝဲဒၣ်အဖိခွါစီၤယိၤသးပေါ့နော်, အထံပူၤ, စီၤယၤကိာ်အထံပူၤအိၣ်ဝဲဒၣ်ဖဲန့ၣ်ဒီး ကစၢ်ခရံာ်န့ၣ် အိၣ်ဘှံးအိၣ်သါဖဲန့ၣ်ဒီး အပျဲၢ်ဘီၣ်သ့ၣ်တဖၣ်န့ၣ် လဲၤပှ့ၤတၢ်လၢဝ့ၢ်ညါပူၤပေါ့နော်. ဖဲန့ၣ်အခါန့ၣ် ၡၤမရံမုၣ်န့ၣ် ပကတဲတၢ်လၢအဖုၣ်န့ၣ် ဟဲဒၢးထံလီၤ, ဟဲဒၢးထံဒီး ဟဲကတိၤတၢ်လၢကစၢ်ခရံာ်ပေါ့နော်, ဟဲကတိၤတၢ်လၢကစၢ်ခရံာ်, ကစၢ်ခရံာ်န့ၣ် ဟဲဃ့အီအီၤထံပေါ့နော်, ဃ့အီအီၤထံ, အခါန့ၣ် ၡၤမရံမုၣ်တဲအီၤ ပှၤယူဒၤဖိဒီးပှၤၡၤမရံဖိန့ၣ် တရ့လိာ်သးဘၣ်ပေါ့နော်, ဘၣ်မနုၤနဃ့အီယၤထံလဲၣ် ဆိုတော့ ကစၢ်ခရံာ်တဲအီၤ နမ့ၢ်သ့ၣ်ညါလၢ ယပၢ်ပေါ့နော်, ယပၢ်ဟ့ၣ်လီၤယၤထံမူတခါန့ၣ်ဒီး နကဃ့ယၤလီၤပေါ့နော်. ထံမူဆိုတော့ ပှၤလၢ မ့ၢ်အိၣ်ထံတၢ်ဝဲအံၤန့ၣ် ကသးဝံၣ်ကဒါက့ၤလီၤ, နာ်က့န့ၣ်ဒီး ထံမူလၢယကဟ့ၣ်န့ၣ် ပှၤတသးဝံၣ်က့ၤလၢၤဘၣ်ဆိုတော့ ထံမူလၢကစၢ်ခရံာ်တဲဝဲန့ၣ် ပှၤၡၤမရံမုၣ်န့ၣ် တသ့ၣ်ညါနၢ်ပၢၢ်တၢ်ဘၣ်. အနီၢ်နီၢ်ကစၢ်ခရံာ်အဲၣ်ဒိးတဲလၢတၢ်မူ ထူအယိာ်အဂ့ၤပေါ့နော်. နာ်က့န့ၣ်ဒီး ဖဲန့ၣ်န့ၣ် ပှၤၡၤမရံမုၣ်န့ၣ် တဲဝဲကစၢ်ခရံာ်လၢ ယသုတဟဲဒၢးထံ, သုတလိၣ်ဟဲဒၢးထံတဂ့ၤအဂီၢ်န့ၣ် ဝံသးစူၤဟ့ၣ်ယၤထံမူအဝဲအံၤတက့ၢ်ပေါ့နော်. ဃ့ဝဲဒၣ်ကစၢ်ခရံာ်န့ၣ်လီၤ. ဖဲန့ၣ်အခါန့ၣ် ကစၢ်ခရံာ်တဲအီၤ လဲၤကိးက့ၤနဝၤပေါ့နော်. အဝဲတဲလၢယဝၤတအိၣ်ဘၣ်, ယဝၤတအိၣ်ဘၣ် တဲကစၢ်ခရံာ်တဲအီၤ နတဲတၢ်န့ၣ်မ့ၢ်လီၤ. နဝၤအိၣ်တ့ၢ်လံယဲၢ်ဆီလံပေါ့နော်. နဝၤအိၣ်တ့ၢ်လံယဲၢ်ဆီလံ အခဲအံၤ ဝၤလၢနအိၣ်ဝဲတဂၤန့ၣ် တမ့ၢ်နဝၤစ့ၢ်ကီးဘၣ်ပေါ့နော်. ဆိုတော့ ပဝဲမ့ၢ်ကွၢ်ပှၤၡၤမရံမုၣ်တဂၤန့ၣ် အတၢ်အိၣ်မူန့ၣ် မ့ၢ်ပှၤလၢအတလီၤတံၢ်တဂၤပေါ့နော်, မရေရာတဲ့အမျိုးသမီးပေါ့. မ့ၢ်ပှၤလၢတလီၤတံၢ်တဂၤ အိၣ်မူ ဖဲအိၣ်မူ တၢ်ဆီဟံၣ်ဆီဃီလၢတလီၤတံၢ်ဘၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. နာ်က့န့ၣ်ဒီး ဖဲကစၢ်ခရံာ်တဲအီၤဒ်န့ၣ်အခါန့ၣ် အဝဲန့ၣ် ဆိကမိၣ်ဝဲလၢ နဲန့ၣ်နမ့ၢ်ဝံတဂၤလီၤ. ဆိကမိၣ်ဒ်န့ၣ်ဒီး ထဲဝံလီၤပေါ့နော်. လၢခံဒီးဆၢကတိၤတၢ်ဒီးကစၢ်ခရံာ်န့ၣ်တဲအီၤလၢတၢ်ဘူၣ်တၢ်ဘါအဂ့ၢ်, ယွၤအတၢ်လုၢ်ဟံၣ်အဂ့ၢ်အလီၢ်ခံန့ၣ်ဒီး လၢခံန့ၣ် အဝဲတဲလၢ မ့မ့ၢ်ကစၢ်ခရံာ်ပေါ့နော်, မ့ၣ်ၡံအၤမ့ၢ်ဟဲန့ၣ်ဒီး ကတဲပှၤတၢ်ဝဲအဂ့ၢ်လီၤ. အဝဲတဲဒီး ကစၢ်ခရံာ်တဲအီၤ ယဲန့ၣ် ယမ့ၢ်ခရံာ်လီၤပေါ့နော်, ယမ့ၢ်မ့ၣ်ၡံအၤလီၤ. အခါန့ၣ် ပိာ်မုၣ်တဂၤအံၤန့ၣ် တဆိကမိၣ်တၢ်လၢယံာ်ယံာ်လၢၤဘၣ်, ပာ်တ့ၢ်ဝဲဒၣ် အထံခွးပေါ့နော်, ယ့ၣ်ဘိသ့ၣ်တဖၣ်ဒီး က့ၤက့ၤဆူအလီၢ်ဒီး က့ၤကိးဝဲဒၣ် အတံၤသကိးသ့ၣ်တဖၣ်ဒီး က့ၤတဲပျးဝဲဒၣ်တံၤသကိးသ့ၣ်တဖၣ်ဒီး တံၤသကိးသ့ၣ်တဖၣ် ဟဲကွၢ်ဝဲဒၣ်ကစၢ်ခရံာ်ပေါ့နော်, ဟဲထံၣ်ဝဲဒၣ်ကစၢ်ခရံာ်န့ၣ်လီၤ. ဒီးလံာ်စီဆှံန့ၣ် အတၢ်ပာ်ဖျါန့ၣ် အဝဲန့ၣ် ဆှၢပှၤအါမးဆူကစၢ်ခရံာ်အအိၣ်လီၤ တဲဝဲဒၣ်ဒ်န့ၣ်ပေါ့နော်. ဆိုတော့ ပမ့ၢ်ကွၢ်ၡၤမရံမုၣ်အတၢ်အိၣ်မူန့ၣ် တချုးလၢအထံၣ်ကစၢ်ခရံာ်အခါန့ၣ် အဝဲန့ၣ်မ့ၢ်ပိာ်မုၣ်လၢအတလီၤတံၢ် မရေရာတဲ့အမျိုးသမီး, အဝၤအိၣ်ဝဲတဂၤဝံၤတဂၤ တဆီဝံၤတဆီ, သနာ်က့န့ၣ်ဒီး ဖဲအဝဲထံၣ်ဝဲကစၢ်ခရံာ်အလီၢ်ခံန့ၣ်ဒီး အတၢ်အိၣ်မူန့ၣ် ဆီတလဲထီၣ်သးဒ်လဲၣ်န့ၣ် မ့ၢ်ပှၤလၢအဆှၢပှၤဂၤဆူကစၢ်ခရံာ်အအိၣ်န့ၣ်လီၤ. မ့ၢ်ပှၤလၢအဆှၢပှၤဆူကစၢ်ခရံာ်အအိၣ်န့ၣ်လီၤ. လၢခံအတၢ်အိၣ်မူန့ၣ် လံာ်စီဆှံဒုတပာ်ဖျါဘၣ်. နီၢ်ကစၢ်ဒၣ်ယဲ ယနာ်ဝဲလၢ အဝဲအတၢ်အိၣ်မူကလဲလိာ်ဝဲ ဒီးကအိၣ်မူဝဲဒၣ်ဂ့ၤဂ့ၤဘၣ်ဘၣ်န့ၣ် ယနာ်န့ၣ်လီၤ. အဃိသတးန့ၣ်ဒီး အခီၣ်ထံးတဂၤလၢၡၤမရံမုၣ်အတၢ်အိၣ်မူ လၢအတၢ်ဆှၢဝဲဒၣ်ပှၤဂၤဆူကစၢ်ခရံာ်အအိၣ် ခီဖျိလၢထံၣ်ဝဲဒၣ်လၢကစၢ်ခရံာ်အဃိသတးန့ၣ်ဒီး တၢ်သးခုဖးဒိၣ်လၢအဝဲဒိးန့ၢ်ဝဲန့ၣ် အဝဲနီၣ်ဟ့ၣ်လီၤဆူပှၤဂၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တၢ်အိၣ်မူလၢခံတဂၤန့ၣ်မ့ၢ်ဝဲဒၣ်စီၤၡဃဲပေါ့နော်, စီၤၡဃဲ ပကထံၣ်ဘၣ်ဝဲဒၣ်အဝဲအဂ့ၢ်ဖဲလံာ်လူၤကၣ်အဆၢဒိၣ် 19 ဖဲန့ၣ်ပေါ့နော်, လံာ်လူၤကၣ်အဆၢဒိၣ် 19 ဖဲန့ၣ် ယကတဲဝဲဒၣ်ဒ်ပူအသိးလီၤပေါ့နော်. ဆိုတော့ ကစၢ်ခရံာ်န့ၣ် ဟဲနုာ်လီၤဒီး ဝ့ၢ်ဖဲန့ၣ်ဒီး စီၤၡဃဲန့ၣ် နၢ်ဟူတ့ၢ်လံကစၢ်ခရံာ်အဂ့ၢ်လီၤ. တၢ်လၢကစၢ်ခရံာ်တဂၤန့ၣ် မ့ၢ်ပှၤဒ်လဲၣ်, အဝဲအဲၣ်ဒိးထံၣ် အဝဲအဲၣ်ဒိးသ့ၣ်ညါဒီး ပှၤဂီၢ်မုၢ်အကျါန့ၣ်ဒီး အဝဲဝးနုာ်ဝဲပေါ့နော်, ဝးနုာ်ဝဲသနာ်က့ဒီး အနီၢ်ဖုၣ်ဃုသးတထံၣ်ဝဲ, တထံၣ်ဒီးထီၣ်ဝဲဒၣ်လၢ သဝံၣ်ဒၢအမုၢ်ပေါ့နော်, ဖီခိၣ်ဒီး ကစၢ်ခရံာ်န့ၣ်ထံၣ်အီၤလၢအယံၤဒီး ကိးအီၤပေါ့နော်, စီၤၡဃဲဧၢ, စံးလီၤဒီး ယကလဲၤလၢနဟံၣ်ဘၣ်, ယကလဲၤနုာ်လၢနဟံၣ်, ယကအီၣ်သကိးတၢ်ဒီးနၤ, ကစၢ်ခရံာ်တဲအီၤဒီး အသးခုဖးဒိၣ်, ဒီးကစၢ်ခရံာ်လဲၤနုာ်လၢအဟံၣ်ဒီး အီၣ်သကိးတၢ်ဒီးအီၤဒီး အဝဲအတၢ်အိၣ်မူန့ၣ် လံာ်စီဆှံအတၢ်ပာ်ဖျါပေါ့နော်, ပာ်ဖျါဝဲဒ်လဲၣ်န့ၣ် အဝဲတဲလၢ ယတၢ်ဘၣ်နီၤ ယတၢ်ခံပူန့ၣ် ယကဟ့ၣ်ဝဲဒၣ် ပှၤဖှီၣ်ဖိယာ်ဖိတပူဒီး ပှၤတဂၤဂၤလၢယမ့ၢ်ဂုာ်ဟံးန့ၢ်အတၢ် ဂုာ်ဟံးန့ၢ်အတၢ်တဂၤဂၤန့ၣ်ဒီး ယကဟ့ၣ်က့ၤအီၤလွံၢ်ဆးဘၣ်နီၤ. အဝဲန့ၣ်စီၤစၤဃဲအတၢ်အိၣ်မူတမ့ၢ်က့ၤကွၢ်က့ၤန့ၣ် အဝဲန့ၣ်မ့ၢ်ဝဲဒၣ်ပှၤဃ့သွဲအခိၣ်တဂၤဘၣ်နီၤ. ပှၤဃ့သွဲဖဲန့ၣ်အကတီၢ်န့ၣ် ပှၤသးဟ့အီၤပသ့ၣ်ဘၣ်နီၤ. ပှၤသးဟ့အီၤ, ပှၤတအဲၣ်အီၤဘၣ်, ပှၤတအဲၣ်ဒိးရ့တၢ်ဒီးအီၤဘၣ်. ဘၣ်မနုၤဃိလဲၣ်ဆို တၢ်လၢပှၤဃ့သွဲန့ၣ် ဟဲဃ့ပှၤလၢ အခွန်အမြတ်စားတယ်ပေါ့နော် ဒ်န့ၣ်စ့ၢ်မ့ၢ်စီၤ ပှၤတအဲၣ် ပှၤကွၢ်အီၤတလိၣ်ဘၣ်ဘၣ်နီၤ. ပှၤကွၢ်အီၤတလိၣ်ဒီး ပမ့ၢ်ကွၢ်လၢ social class လၢဖဲန့ၣ်အဆၢကတီၢ် ဆိုလို့ရှိရင် ပှၤဃ့သွဲတဖုန့ၣ်ဘၣ်နီၤ ပှၤပာ်အီၤအဝဲသ့ၣ်လၢ prostitute ဘၣ်နီၤ ပှၤဃဲသဲမုၣ်လၢပတဒၢဃီဘၣ်နီၤ social class ဒီလူမှုရေးအဆင့်အတန်းမှာလည်း သူတို့ကနိမ့်ကျ အဃိသတးန့ၣ်ဒီး ယတၢ်ဆိကမိၣ် ယမ့ၢ်အိၣ်လၢစီၤစၤဃဲအလီၢ်န့ၣ်ဒီးဘၣ်နီၤ ပှၤတအဲၣ်ဒိးရ့တၢ်ဒီးပှၤ, ပှၤတအဲၣ်ဒိးကိးပှၤဘၣ် ဒ်န့ၣ်စ့ၢ်မ့ၢ်စီၤ အထီးကျန်တယ်ပေါ့နော် အထီးကျန် lonely ကခံစားဘၣ်ဝဲဒၣ်ဒ်န့ၣ်ဘၣ်နီၤ. စီၤစၤဃဲအတၢ်အိၣ်မူန့ၣ် ဖဲနၢ်ဟူကစၢ်ခရံာ်အဂ့ၢ်န့ၣ်ဒီး ကျဲးစၢးဘၣ်နီၤ ဃုထံၣ်ဝဲဒၣ်ကစၢ်ခရံာ် ဒီးဖဲအဝဲထံၣ်ဝဲဒၣ်ဒီးကစၢ်ခရံာ်အလီၢ်ခံန့ၣ်ဒီး အတၢ်အိၣ်မူန့ၣ် လၢအခီၣ်ထံးန့ၣ် မ့ၢ်ဝဲဒၣ်ပှၤထူးပှၤတီၤဒီး မ့ၢ်ပှၤလၢအဖံးကီဘၣ်နီၤ ကစံနဲမးဝဲဘၣ်နီၤ. နာ်က့န့ၣ်ဒီး ထံၣ်ဝဲဒၣ်ကစၢ်ခရံာ်ဝံၤအလီၢ်ခံန့ၣ်ဒီး အတၢ်အိၣ်မူန့ၣ် လဲလိာ်ဝဲဒၣ်ဒ်လဲၣ်န့ၣ် မ့ၢ်ပှၤလၢအ sharing တၢ်ဘၣ်နီၤ ဆူပှၤဖှီၣ်ဖိယာ်ဖိတဂၤအအိၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး စီၤစၤဃဲအတၢ်အိၣ်မူစ့ၢ်ကီး တၢ်လဲလိာ်ဆူအဂ့ၢ်ဘၣ်နီၤ တၢ်အိၣ်မူန့ၣ် တၢ်လဲလိာ်ဆူအဂ့ၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. တၢ်အိၣ်မူလၢခံကတၢၢ်တဂၤန့ၣ် အဲၣ်ဒိးပာ်ဖျါဝဲဒၣ်စီၤပီလူးအတၢ်အိၣ်မူ. စီၤပီလူးန့ၣ်မ့ၢ်ပှၤလၢအကူၣ်ဘၣ်ကူၣ်သ့ မ့ၢ်ပှၤဖၤရံၤၡဲတဂၤ, မ့ၢ်ပှၤမၤယွၤ ယွၤတၢ်ဖံးတၢ်မၤဖးဒိၣ်တဂၤလီၤ. သနာ်က့န့ၣ်ဒီး ကွၢ်တလိာ်ဝဲဒၣ်ပှၤခရံာ်ဖိဘၣ်. ခရစ်တော်နောက်ကိုလိုက်တဲ့သူတွေကို သူကကြည့်လို့မရဘူး မုန်းတဲ့အခါမှာ လိုက်ပြီးတော့သတ်ဖြတ်တယ်ပေါ့နော်. အဝဲလူၤဃုမၤသံဝဲဒၣ်ပှၤခရံာ်ဖိလီၤ. ဆိုတော့ အဝဲတၢ်အိၣ်မူန့ၣ် ပထံၣ်ဘၣ်ဝဲဒၣ်လၢ အဝဲဟံးန့ၢ်ဝဲဒၣ်လံာ်အုၣ်အသး ဆူအခိၣ်အနၢ်သ့ၣ်တဖၣ်အအိၣ် Sanhedrin အအိၣ်ဒီး လဲၤလူၤဃုမၤသံဝဲဒၣ်ပှၤခရံာ်ဖိသ့ၣ်တဖၣ် ဒီးပသ့ၣ်ညါဝဲဒၣ်လီၤ. စီၤပီလူးန့ၣ်လဲၤဝဲဆူဒၤမ့းစ့းဝ့ၢ်ဘၣ်နီၤ. ဆိုတော့ ကျဲန့ၣ်ထံၣ်ဒီးကစၢ်ခရံာ်အတၢ်အိၣ်မူန့ၣ် လဲလိာ်သးဖဲန့ၣ် ဝံၤအလီၢ်ခံန့ၣ်ဒီး အတၢ်အိၣ်မူန့ၣ် လဲလိာ်သးဖးဒိၣ်လီၤဘၣ်နီၤ. စီၤပီလူးအတၢ်အိၣ်မူလဲလိာ်သးထဲလဲၣ်ညါန့ၣ် ပမ့ၢ်ဖးကွၢ်လံာ်စီဆှံအသီတကတြူၢ်န့ၣ် အါတက့ၢ်လၢစီၤပီလူးအတၢ်ကွဲးသ့ၣ်တဖၣ်န့ၣ်လီၤ. လၢအတၢ်ကွဲးအကျါန့ၣ်ဒီး လၢညါန့ၣ် အဝဲမ့မ့ၢ်ပှၤလၢအသးဟ့ ပှၤအဂၤသနာ်က့န့ၣ်ဒီး လံာ် 1 ကရံၣ်သူးအဆၢဒိၣ် 13 န့ၣ် အဝဲကွဲးဝဲဒၣ် တၢ်အဲၣ်အထါဘၣ်နီၤ, တၢ်အဲၣ်အထါ မုာ်မုာ်ဒိဒိ လီၤဘီလီၤမုၢ် လီၤအဲၣ်လီၤကွံဘၣ်နီၤ, တၢ်အဲၣ်အထါန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဝဲန့ၣ် စီၤပီလူးအတၢ်အိၣ်မူ ခီဖျိလၢအဝဲထံၣ်ဝဲဒၣ်ဒီးကစၢ်ခရံာ်အလီၢ်ခံန့ၣ်ဒီး တၢ်အိၣ်မူလဲလိာ်သးဆူ မ့ၢ်ပှၤဝဲဒၣ်ပှၤမၤတၢ်သးခုကစီၣ်ဖးဒိၣ်တဂၤလၢဟီၣ်ခိၣ်ချၢန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး အခီၣ်ထံးတဘီလၢမ့ၢ်ဝဲဒၣ် ကစၢ်ခရံာ်အတၢ်ဟဲဆူဟီၣ်ခိၣ်ချၢန့ၣ် ဖဲလၢပှၤတူၢ်လိာ်အီၤ ပှၤထံၣ်တၢ်ဒီးအီၤအလီၢ်ခံန့ၣ်ဒီး ဟဲစိာ်န့ၢ်ပှၤတၢ်လဲလိာ်ဖးဒိၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. တၢ်ဂ့ၢ်ခံဘီတဘီန့ၣ် ကစၢ်ခရံာ်အတၢ်ဟဲန့ၣ် ဟဲစိာ်ဝဲဒၣ်တၢ်မၤနၢၤန့ၣ်လီၤ. ဟဲစိာ်ဝဲဒၣ်တၢ်မၤနၢၤန့ၣ်လီၤ. ပမ့ၢ်ဖးကွၢ်ဖဲ လံာ် 1 ယိၤဟၣ် အဆၢဒိၣ် 5 အဆၢဖိ 4 ဖဲန့ၣ်န့ၣ် လံာ် 1 ယိၤဟၣ် အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ကယဲၢ်ပှၤအိၣ်ဖျဲၣ်လၢယွၤန့ၣ် မၤနၢၤဟီၣ်ခိၣ်လီၤ. ဒီးတၢ်မၤနၢၤလၢအမၤနၢၤဟီၣ်ခိၣ်မ့ၢ်အအံၤ ပတၢ်နာ်လီၤ. တဲဝဲဒၣ်ဒ်န့ၣ်န့ၣ်လီၤ. ဆိုတော့ ပှၤလၢအအိၣ်ဖျဲၣ်ဝဲလၢယွၤန့ၣ် မၤနၢၤဝဲဒၣ်ဟီၣ်ခိၣ်. ဘၣ်မနုၤအဃိလဲၣ်န့ၣ် ကစၢ်ခရံာ်မၤနၢၤတ့ၢ်လံဟီၣ်ခိၣ်န့ၣ်လီၤ. ဟီၣ်ခိၣ်န့ၣ် တၢ်မနုၤလဲၣ်န့ၣ် ယ definition ဝဲဒၣ်ဟီၣ်ခိၣ်လၢမ့ၢ်ဝဲဒၣ် အိုခြင်းနာခြင်းသေခြင်း မ့ၢ်နီၤ. လၢဟီၣ်ခိၣ်န့ၣ် အိုခြင်းနာခြင်းသေခြင်း အဝဲန့ၣ်ဟီၣ်ခိၣ် ကစၢ်ခရံာ်မၤနၢၤတ့ၢ်ဝဲဒၣ်ခဲလၢာ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပှၤလၢအနာ်ခရံာ် ပှၤလၢအအိၣ်ဖျဲၣ်ဝဲလၢယွၤန့ၣ် ကမၤနၢၤဝဲဒၣ်ဟီၣ်ခိၣ် ခီဖျိတၢ်မနုၤလဲၣ်ဆိုရင် ခီဖျိလၢပတၢ်နာ်န့ၣ် လံာ်စီဆှံပာ်ဖျါဝဲဒၣ်န့ၣ်လီၤ. ကစၢ်ခရံာ်အိၣ်မူဝဲဒၣ်လၢဟီၣ်ခိၣ် ဖဲအဝဲမၤဝဲဒၣ်တၢ်သးခုကစီၣ်အခါန့ၣ် ပသ့ၣ်ညါဝဲဒၣ်န့ၣ်လီၤ. အဝဲမၤဝဲဒၣ်တၢ်လီၤလိၢ်လီၤလးအါမး, ပှၤလၢမဲာ်တထံၣ်တၢ်, ပှၤလၢအနးတအၢသ့ၣ်တဖၣ်န့ၣ် အတၢ်ဆူးတၢ်ဆါသ့ၣ်တဖၣ်ဘျါဝဲ, ဒီး ပှၤလၢအသံဒၣ်လဲာ်န့ၣ်မ့ၢ်နီၤ ပှၤမ့ၢ်နာ်န့ၣ်ဒီး မူကံာ်ဝဲန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒီးပှၤဆူးပှၤဆါအါမးအကျါန့ၣ် အဲၣ်ဒိးပာ်ဖျါဝဲဒၣ်လံာ်လူၤကၣ်အဆၢဒိၣ် 8 အဆၢဖိ 43 တုၤလၢ 46 ဖဲန့ၣ်န့ၣ် ပိာ်မုၣ်လၢအဆါသွံၣ်လီၤ 12 နံၣ်တဂၤအတၢ်အိၣ်မူအဂ့ၢ်မ့ၢ်နီၤ. အဝဲန့ၣ် ကူစါယါဘျါအသးအတၢ်ထူးတၢ်တီၤလၢလၢၢ် ပှၤဟ့ၣ်ဝဲဒၣ်ကသံၣ်သရၣ် လၢာ်ဝဲဒၣ်အါမးမ့ၢ်နီၤ, တၢ်ထူးတၢ်တီၤဒီးမးလၢာ်, နာ်က့န့ၣ် အတၢ်တဘျါဘၣ်, အတၢ်တဘျါဒီး ပိာ်မုၣ်တဂၤအံၤန့ၣ် နၢ်ဟူဝဲဒၣ်ကစၢ်ခရံာ်အဂ့ၢ်ဒီး ပိာ်ဝဲဒၣ်ကစၢ်ခရံာ်အခံန့ၣ်လီၤ. နာ်က့န့ၣ်ဒီး လၢကစၢ်ခရံာ်အကပၤန့ၣ် ပှၤကိးဝးတရံး ပှၤကညီအါမးအဃိသတးန့ၣ် အဝဲဘၣ်တိဝဲအီၤနီၤ, ဘၣ်တိဝဲဒၣ်ဒီး အဝဲနာ်ဝဲဒ်လဲၣ်န့ၣ် ထဲယမ့ၢ်ထိၣ်ဝဲဒၣ်ကစၢ်ခရံာ်အအီကံမ့ၢ်နီၤ, ပတဲလၢ ဝတ်ရုံ ဝတ်ရုံကို ထိရုံနဲ့တောင်မှ ငါ့ရောဂါပျောက်မယ်, အတၢ်နာ်ဝဲဒ်န့ၣ်မ့ၢ်နီၤ, ယကဘျါလီၤ အနာ်ဝဲဒ်န့ၣ်အဃိသတးန့ၣ်ဒီး အဝဲလဲၤထိၣ်ဝဲဒၣ်ကစၢ်ခရံာ်န့ၣ်လီၤ. လဲၤထိၣ်ဒီး အသွံၣ်န့ၣ် ဆုတ်က့ၤဝဲန့ၣ် အခန့်စားဘၣ်ဝဲန့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ဖဲန့ၣ်အခါန့ၣ် ကစၢ်ခရံာ်န့ၣ် ကွၢ်တရံးတၢ်လီၤ, မတၤထိၣ်ဘၣ်ယၤလဲၣ်, မတၤထိၣ်ဘၣ်ယၤလဲၣ်မ့ၢ်နီၤ. အန့ၣ်အပျဲၢ်ဘီၣ်သ့ၣ်တဖၣ် ကစၢ်ဧၢ, ပှၤဂီၢ်မုၢ်အိၣ်အါမးန့ၣ် ကစၢ်သံကွၢ်နီၤ, မတၤထိၣ်ဘၣ်ယၤလဲၣ်မ့ၢ်နီၤ, ဒီးလူၤများတာ ဘယ်သူ ငါ့ကိုထိလဲလို့ မေးတယ်ပေါ့နော်. အန့ၣ် တမ့ၢ်ဘၣ်တဲ့, ပှၤထိၣ်ဘၣ်ယၤတဂၤအံၤန့ၣ် တမ့ၢ်ပှၤထိၣ်ဘၣ်တၢ်ယိယိဘၣ်တဲ့. အန့ၣ်ပိာ်မုၣ်တဂၤအံၤန့ၣ် အၢၣ်လီၤအသးလၢ ကစၢ် ယထိၣ်ဘၣ်နၤလီၤန့ၣ်, ကစၢ်ခရံာ်တဲဝဲဒၣ်ပိာ်မုၣ်တဂၤ ဖိမုၣ်ဧၢမ့ၢ်နီၤ, နတၢ်စူၢ်တၢ်နာ်န့ၣ် အုၣ်က့ၤခီၣ်က့ၤနၤလံမ့ၢ်နီၤ. ဆိုတော့ ခီဖျိလၢတၢ်နာ်အဃိသတးန့ၣ်ဒီး ပိာ်မုၣ်တဂၤအံၤန့ၣ် မၤနၢၤဝဲဒၣ် တၢ်ဆါအၢလၢအမ့ၢ်ဝဲဒၣ် တၢ်ဆါသွံၣ်လီၤဝဲဒၣ် 12 နံၣ်ညါမ့ၢ်နီၤ, တူၢ်ဘၣ်ဝဲဒၣ်နံၣ်ဖးယံာ်ကံ, နာ်က့န့ၣ်ဒီး ခီဖျိလၢအတၢ်နာ်န့ၣ်ဒီး ဘျါက့ၤဘၣ်ဝဲဒၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်တၢ်ဆူးတၢ်ဆါလၢအဘျါသ့ၣ်တဖၣ်, ပှၤမဲာ်ဘျီၣ်သ့ၣ်တဖၣ်, ပှၤနၢ်တအၢသ့ၣ်တဖၣ်အတၢ်ဘျါန့ၣ် ခီဖျိလၢအဝဲသ့ၣ်အတၢ်နာ်, တနီၤနီၤန့ၣ် ခီဖျိလၢကစၢ်ခရံာ်အတၢ်ပျၢ်အဝဲသ့ၣ်အတၢ်ဒဲးဘးအဃိသတးန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးန့ၣ် ကစၢ်ခရံာ်န့ၣ် ဟဲစိာ်ဝဲဒၣ်တၢ်မၤနၢၤဆူဟီၣ်ခိၣ် လၢမ့ၢ်ဝဲဒၣ် အိၣ်ဆ့နာ်က့ သ့က့သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်န့ၣ်လီၤ. ခဲအံၤန့ၣ် ပအိၣ်မူအဆၢကတီၢ်န့ၣ် ပအိၣ်မူလၢဟီၣ်ခိၣ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် အတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပဘၣ်လဲၤခီဖျိလၢတၢ်နာ်လီၤ. ပဘၣ်လဲၤခီဖျိလၢတၢ်နာ်, ပဘၣ်သ့ၣ်ညါလၢပမ့ၢ်တ့ၢ်လံပှၤလၢအမၤနၢၤသ့ၣ်တဖၣ်, မၤနၢၤတၢ်သ့ၣ်တဖၣ်န့ၣ်လီၤ. နာ်က့န့ၣ်ဒီး ပဘၣ်ဒုးတၢ်ဒ်န့ၣ်လီၤ. လံာ်ကိလၤကျိာ် သရၣ်တဂၤတဲဝဲဒၣ်ဒ်လဲၣ်န့ၣ် We do not fight for victory, we fight from victory မ့ၢ်နီၤ. ဆိုတော့ ပတဒုးတၢ်ဒ်သိးပကမၤနၢၤတၢ်ဘၣ်, နာ်က့န့ၣ် ပဒုးတၢ်လၢတၢ်မၤနၢၤအပူၤမ့ၢ်နီၤ. ဆိုတော့ အောင်မြင်ခြင်းထဲကနေ ကျမတို့ တိုက်နေတာဖြစ်တယ်. ပအိၣ်မူအခဲအံၤန့ၣ် ကစၢ်ခရံာ်မၤနၢၤတ့ၢ်လံဟီၣ်ခိၣ်လီၤ. နာ်က့န့ၣ်ဒီး ဘၣ်မနုၤအဃိ ပဘၣ်တူၢ်ဘၣ်ဒံးတၢ်လဲၣ်, အိၣ်ဒီးတၢ်သံကွၢ်သ့ၣ်တဖၣ်န့ၣ် သ့ဝဲဒၣ်န့ၣ်လီၤ. နာ်က့န့ၣ်ဒီး ခီဖျိလၢလံာ်တကျိၤန့ၣ် တဲလၢပဒုးတၢ်လၢတၢ်နာ်အပူၤ, ပဒုးတၢ်ဒီးပလဲၤတၢ်လၢတၢ်နာ်တုၤလၢအကတၢၢ်န့ၣ်လီၤ. ခံဘီတဘီန့ၣ် ဟ့ၣ်ဂံၢ်ဟ့ၣ်ဘါပှၤလၢကစၢ်ခရံာ်အတၢ်ဟဲန့ၣ် ဟဲစိာ်ဝဲဒၣ်တၢ်မၤနၢၤအဃိသတးန့ၣ် ပဝဲကိးဒံနီၢ်ဂၤဒဲးန့ၣ် ပမ့ၢ်ပှၤလၢအမၤနၢၤတၢ် အမၤနၢၤတ့ၢ်လံတၢ်သ့ၣ်တဖၣ် နာ်က့န့ၣ်ဒီး ပဘၣ်ဒုးဒံးတၢ် ပဘၣ်ဒုးတၢ်လၢတၢ်မၤနၢၤအပူၤန့ၣ်လီၤ. တၢ်ဂ့ၢ်သၢဘီတဘီဒီးအကတၢၢ်တဘီန့ၣ် ကစၢ်ခရံာ်အတၢ်ဟဲန့ၣ် ဟဲစိာ်ဝဲဒၣ်တၢ်မနုၤလဲၣ်န့ၣ် ဟဲစိာ်ဝဲဒၣ်တၢ်မူအထူအယိာ်န့ၣ်လီၤ. ထာဝရအသက်ကို ယူဆောင်လာပေးပါတယ် မ့ၢ်နီၤ. ယိၤဟၣ်အဆၢဒိၣ် 3 အဆၢဖိ 16, 17 န့ၣ် တဲဝဲဒၣ်ပှၤလၢအဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီးကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်, မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. လံာ်စီဆှံအတၢ်ပာ်ဖျါန့ၣ်လီၤ. အဃိသတးန့ၣ်ဒီး ပှၤလၢအတူၢ်လိာ် ပှၤလၢအနာ်ဝဲဒၣ် ကစၢ်ခရံာ်ကိးဂၤဒဲးန့ၣ် ကတုၤဆူတၢ်မူအထူအယိာ်န့ၣ် လံာ်စီဆှံန့ၣ် အၢၣ်လီၤဝဲဒၣ်ပှၤန့ၣ်လီၤ. လံာ်စီဆှံအတၢ်အၢၣ်လီၤအိၣ်တၢ်ဒီးပှၤန့ၣ်လီၤ. လံာ် 1 ယိၤဟၣ်အဆၢဒိၣ် 5 အဆၢဖိ 11, 12 စ့ၢ်ကီး တဲဝဲဒၣ်ပှၤ, ဒီးတၢ်အုၣ်အသးမ့ၢ်အအံၤ, ယွၤဟ့ၣ်လီၤပှၤလၢတၢ်မူန့ၣ် အိၣ်ဝဲလၢအဖိခွါအပူၤလီၤ. ပှၤအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢအတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်. အဃိသတးန့ၣ် တၢ်မူအံၤန့ၣ် အိၣ်လၢကစၢ်ခရံာ်အပူၤလီၤ. ကစၢ်ခရံာ်ဟဲစိာ်န့ၢ်ပှၤ, ပှၤလၢအနာ်အီၤကိးဒံနီၢ်ဂၤဒဲးန့ၣ် ပကဒိးန့ၢ်ဘၣ်ဝဲဒၣ် တၢ်မူအထူအယိာ်န့ၣ်လီၤ. စရီလံာ်စီဆှံတဲလၢ ခီဖျိလၢယွၤအဘျုးအဖှိၣ် ခီဖျိလၢပတၢ်နာ်အဃိသတးန့ၣ်ဒီး ပဒိးန့ၢ်ဘၣ်ဝဲဒၣ်တၢ်မူအထူအယိာ်န့ၣ်လီၤ. ဒီးပအိၣ်မူလၢဟီၣ်ခိၣ်ချၢအံၤန့ၣ် ပဝဲ ကိးဒံနီၢ်ဂၤဒဲးလၢပဒိးန့ၢ်ဘၣ်ဝဲဒၣ်တၢ်မူအထူအယိာ် ကိးဒံနီၢ်ဂၤဒဲးန့ၣ် ပဘၣ်အိၣ်မူကြၢးဒီး ပှၤလၢအဒိးန့ၢ်တၢ်အိၣ်မူအထူအယိာ်န့ၣ်လီၤ. ထာဝရအသက်ကို ရသောသူများ ဖြစ်သည်အားလျော်စွာ ပေါ့နော်, ထာဝရအသက်နဲ့ ထိုက်တန်တဲ့အသက်တာမျိုး အသက်ရှင်ဖို့အတွက် ကစၢ်န့ၣ် ဘၣ်အသးလၢပကအိၣ်မူဝဲဒ်တၢ်ဘၣ်ယွၤအသးန့ၣ်လီၤ. ပသုတမၤလၢာ်ကလီကွံာ်ဝဲဒၣ် ယွၤအတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ်တဂ့ၤ ပေါ့နော်, grace, ကစၢ်ယွၤအ grace ကျေးဇူးတော်န့ၣ် သုတမ့ၢ်ဝဲဒၣ် cheap grace ပေါ့နော်, ဈေးပေါသောကျေးဇူးတော်များ မဖြစ်ဖို့အတွက် ဘုရားသခင်အလိုတော်ရှိပါတယ် ပေါ့နော်. အဃိသတးန့ၣ်ဒီး ပှၤလၢအဒိးန့ၢ်ဘၣ်ဝဲဒၣ်တၢ်အုၣ်က့ၤခီၣ်က့ၤ လၢကစၢ်ခရံာ်အတၢ်ဟဲအတၢ်ဟဲစိာ်န့ၣ် ပှၤကိးဒံနီၢ်ဂၤဒဲးန့ၣ် အိၣ်မူဝဲဒ်တၢ်ဘၣ်ယွၤအသးန့ၣ် မ့ၢ်တၢ်ဂ့ၢ်သၢဘီတဘီဒီးအခီၣ်ထံး အကတၢၢ်တဘီ အတၢ်ဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. တၢ်ဂ့ၢ်လၢခံကတၢၢ်န့ၣ် အဲၣ်ဒိးတဲဒ်န့ၣ်လီၤ. တနံၤညါအံၤ Christmas န့ၣ် ကီခဲလၢပဝဲသ့ၣ်အဂီၢ်န့ၣ်လီၤ. တနီၤနီၤန့ၣ် ဖဲအံၤဒုး ကီခဲ တၢ်ကီတၢ်ခဲန့ၣ် ပတခၣ်စးဘၣ်ထဲထဲန့ၣ်ညါဘၣ်. နာ်က့န့ၣ်ဒီး ထံကီၢ်ဒီတဘ့ၣ်န့ၣ် ခြေနာရင် တစ်ကိုယ်လုံးနာတယ်, လက်နာရင် တစ်ကိုယ်လုံးနာတယ် ပေါ့နော်. ဖဲလဲၣ်ဖဲလဲၣ်ဘၣ်ကီဘၣ်ခဲ ဖဲလဲၣ်ဖဲလဲၣ်ဂ့ၤ ပကီခဲဝဲဒၣ်ကိးဂၤဒဲးနီၤ ခီဖျိလၢတၢ် အပှ့ၤကလံၤထီၣ်မ့ၢ်ဂ့ၤ, ခီဖျိလၢတၢ်ဂ့ၢ်အကလုာ်ကလုာ်သ့ၣ်တဖၣ်အဖီခိၣ်န့ၣ်ဒီး ပတၢ်ဟးထီၣ်ဟးလီၤသ့ၣ်တဖၣ်စ့ၢ်ကီး ကီခဲဝဲဒၣ်ပှၤန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲဟဲလီၤအိၣ်ဖျဲၣ်အခါန့ၣ် ဘၣ်ကွၢ်ဆၢၣ်မဲာ်တၢ် ဘၣ်တူၢ်တၢ် ဘၣ်ဃ့ၢ်မှံဟးဖျိးတၢ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. နာ်က့န့ၣ်ဒီး တၢ်လၢအဝဲဟဲစိာ်န့ၢ်ပှၤန့ၣ် အပှ့ၤကလံၤဒိၣ်န့ၢ်ဒံးတၢ်အဂုၤအဂၤခဲလၢာ်န့ၣ်လီၤ. အဃိသတးန့ၣ်ဒီး ခရံာ်အိၣ်ဖျဲၣ်န့ၣ် တမ့ၢ်ထဲလၢပကသူၣ်ဖှံသးညီလၢတၢ်လၢအခီပညီတအိၣ်အပူၤဘၣ်. မ့မ့ၢ် ပကသူၣ်ဖှံသးညီသကိးလၢ တၢ်လၢကစၢ်ခရံာ်ဟဲစိာ်န့ၢ်ပှၤအပူၤန့ၣ်တက့ၢ်. တနံၤညါအံၤန့ၣ် ကစၢ်ခရံာ် ပှၤလၢအတူၢ်လိာ်နီၢ်နီၢ် ခရံာ်သ့ၣ်တဖၣ်န့ၣ် ခရံာ်ဟဲစိာ်န့ၢ်ပှၤ ခီၣ်ထံးတခါန့ၣ် တၢ်လဲလိာ်န့ၣ်လီၤ. ခံခါတခါန့ၣ် မ့ၢ်ဝဲဒၣ် တၢ်မၤနၢၤန့ၣ်လီၤ. သၢဘီတဘီဒီးအဒိၣ်ကတၢၢ်တဘီန့ၣ် မ့ၢ်ဝဲဒၣ် တၢ်မူအထူအယိာ်န့ၣ်လီၤ. န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်မဆါတနံၤညါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ် အကလုၢ်ကထါဒီးဆိၣ်ဂ့ၤဘၣ်ပဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.